ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 18 သီ 2024 နံၣ်န့ၣ် ထံၣ်သးက့ၤဝဲကညီတၢ်ကစီၣ်န့ၣ်လီၤ. တနံၤကတဲဘၣ်တၢ်ကစီၣ်ခိၣ်တီအိၣ်ဒီးလွံၢ်ထံၣ်နီၤ, တၢထံၣ်န့ၣ်ဝဲဒၣ်သုးက့ 5 နီၤ, လါတဝးတၢ်ဒုးတၢ်ကစီၣ်ပာ်ဖျါနီၤ, ခံထံၣ်ထံၣ်ဝဲလၢသုးက့ 6 နီၤ, အောင်ဇေယျအသုးကျိၤ တပ်မ 55 မၤအါထီၣ်ဝဲဒၣ်အသုးဂံၢ်ဘါတၢ်ကစီၣ်ပာ်ဖျါနီၤ. တၢ်ကါတခါန့ၣ် ဒုၣ်ဒါကဘီယူၤ ဒုးသုးဒၣ်လဲာ်ခးလီၤဒၣ်လၢ လိုင်ဇာ လၢတရူးကီၢ်တကပၤန့ၣ် ခးကၠိဃီဝဲဒၣ်ကျိစဲးနီၤ, ဒီးဟ့ၣ်ပလီၢ်ဝဲတၢ်ကစီၣ်ပာ်ဖျါမ့ၢ်တခါနီၤ. လွံၢ်ခါတခါန့ၣ် စကဲၣ်ကီၢ်ဒိၣ် ဒီပဲယင်းအဝ့ၢ်နီၤ, ဒီးဒီပဲယင်းကီၢ်ဆၣ်ဒီတကီၢ်ဆၣ်န့ၣ် တၢ်ထီၣ်သ့န့ၢ်ဝဲခဲလၢာ်အဆီလံနီၤ, တၢ်ကစီၣ်ပာ်ဖျါနီၤ. တဲဆိလၢသုးက့ 5 နီၤ, တဲဝဲ 15 သီတၢ်ဒုးအကစီၣ်ဒီးပယီၤသုးကီၣ်ကးအတၢ်မၤထီဒါဝဲပှၤဂ့ၢ်ဝီခွဲးယာ်နီၤ, မ့ၢ်ဝဲဒၣ်လၢ KNU မုၢ်တြီၢ်တၢ်ကစီၣ်နီၤ, ဖဲလါအီကူး 17 သီမဟါတနံၤ post လီၤဝဲနီၤ. ဒ်သိးဒီးထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ်နီၤ, မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 အပှၤဘၣ်မူဘၣ်ဒါတဖၣ် ဘိးဘၣ်ပာ်ဖျါထီၣ်ဝဲ ပယီၤသုးကီၣ်ကးမၤထီဒါဝဲ ပှၤဂ့ၢ်ဝီခွဲးယာ်ဒီးနီၤ, တၢ်ဒုးကဲထီၣ်သးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကးအဘၢၣ်စၢၤတဖၣ်န့ၣ်လီၤ. စးထီၣ်ဖဲလါအီကူး 1 သီတုၤလၢ 15 သီနီၤ, 2024 နံၣ်အကတီၢ်ပူၤနီၤ, တၢ်ဒုးကဲထီၣ်ဝဲသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 57 ဘျီန့ၣ်လီၤ. တၢ်ဒုးကဲထီၣ်ဝဲအါဘျီလၢခံကပၤလၢာ်န့ၣ် ဒ်သိးအံၤအဖီခိၣ်နီၤ, ပယီၤသုးကီၣ်ကးတကပၤသံဝဲအဂၤ 20 နီၤ, ဘၣ်ဒိဝဲဒၣ်လွံၢ်ဂၤန့ၣ်နီၤ, ဘၣ်ဒိဝဲလွံၢ်ဂၤန့ၣ်လီၤ. မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးသုးပာ်ဖှိၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ဝဲဒၣ်ဘၣ်န့ၣ်လီၤ. နကိညါဝဲနီၤ, မ့ၢ်တဘၣ်ဒိဘၣ်ထံးတအိၣ်ဘၣ်နီၤ, လၢပတ့ဝဲဒၣ်နီၣ်လၢ ဘၣ်ခဲခဲယံၤမးနီၤ. ဒီးခီဖျိတၢ်ဒုးကဲထီၣ်သးလၢနခံကပၤလၢာ်ဒ်သိးအံၤအဃိနီၤ, ပယီၤသုးကီၣ်ကးတကပၤ သူဝဲကလံၤကျါတၢ်ဒုးမ့ၢ်ဂ့ၤနီၤ, ဒီးတၢ်ဆှၢန့ၢ်အသကိးတၢ်အီၣ်လၢကဘီယူၤအိၣ်ဝဲဒၣ်န့ၣ်လီၤ. ပယီၤသုးကီၣ်ကးခးလီၤဝဲ ခးလီၤစ့ၢ်ကီးကျိဖးဒိၣ်ယဲၢ်ဖျၢၣ်ဒီးနီၤ, ဘၣ်ဒိကမျၢၢ်တဂၤ, ဘၣ်ဒိ, ဒီးဘၣ်ဒိဃုာ်ဝဲဒၣ်ဒီးကျီၢ်တဒုန့ၣ်လီၤ. 15 သီတီၢ်ကိးပူၤနီၤ, ဖဲလါအီကူး 15 သီဝဲဒၣ် ပဝဲဒၣ်သုးက့ 5 ပၢပြးလီၢ်ကဝီၤနီၤ, တၢ်ဒုးကစီၣ်ပာ်ဖျါနီၤ. တဘျီယကစးတဲပၠးဘၣ်ဒီးလၢ သုးက့ 6 နီၤ, ဘၣ်ဃးလၢ အောင်ဇေယျ သုးကျိၤန့ၣ် တခါန့ၣ် ဟဲမၤအါထီၣ်တၢ်ဂံၢ်ဘါနီၤ, တၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ်န့ၣ် ကီးတရံးကီၢ်ဆၣ်ဖဲ အောင်ဇေယျ အသုးကျိၤနီၤ, အောင်ဇေယျ အမၤတၢ်ထီၣ်ဒုးအံၤန့ၣ်နီၤ, ခဲအံၤန့ၣ် အဝဲဒၣ်ကိးအါထီၣ်ဝဲဒၣ်အသုးဂံၢ်ဘါနီၤ, အသုးလၢအအိၣ်ဆီလီၤလၢယိၤဒိၣ်ကီၢ်နီၤ လၢကလီအဆံးစဲးနီၤ, တပ်မ 55 အစုဒုးစုတီၤဖီလာ်မ့ၢ်လၢခီၣ်သုးရ့ၣ် 3 နီၤ, အသုးသ့ၣ်တဖၣ်န့ၣ် ခဲအံၤန့ၣ် ဟဲနုာ်လီၤမၤအါထီၣ်ဂံၢ်ဘါဖဲဝဲဒၣ်ကီးတရံးလီၢ်ကဝီၤနီၤ, အိၣ်ဝဲဒၣ်န့ၣ်နီၤ, ပဝဲဒၣ်ကညီကီၢ်စဲၣ်တၢ်ပၢဆှၢကရူၢ်ကရၢ သုးဂ့ၢ်ဃီၣ်ဒံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. အောင်ဇေယျ အသုးကျိၤအံၤနီၤ, ဖဲပဝဲဒၣ်သုးက့ KNU သုးက့ 6 ဒီး သုးက့ 7 သ့ၣ်တဖၣ်န့ၣ်ဒၣ် ကဟဲမၤတၢ်ထီၣ်ဒုးအဃိဒီးဒၣ် ခဲအံၤန့ၣ် ဟဲဝဲလၢကျဲအဘိဘိနီၤ အကလုာ်ကလုာ်မၤဝဲဒၣ်န့ၣ်နီၤ, တၢ်သ့ၣ်ညါဘၣ်လၢဂ့ၢ်ဃီၣ်ထံးတၢ်ကစီၣ်ပာ်ဖျါန့ၣ်လီၤနီၤ. ခီပညီဝဲဒၣ် အောင်ဇေယျ သုးကျိၤန့ၣ် ခဲအံၤန့ၣ် အတၢ်ပညိၣ်အိၣ်လၢကဟဲထီၣ်ဒုးဒီးဝဲသုးက့ 6 ဒီးသုးက့ 7 နီၤဒၣ်, ခဲအံၤန့ၣ် အဝဲဒၣ်ပျံၤထီၣ်အသးနီၤ, အသုးန့ၣ်ကိးအါထီၣ်ဝဲဒၣ်လၢ ယိၤဒိၣ်ကီၢ်လၢအဝဲဒၣ်ကလီနီၤ, ကန့ၣ်အသိးန့ၣ် အသုးန့ၣ် တၢ်မ့ၢ်တၢ်အိၣ်အါထဲမးနီၤ, တၢ်တပ်မ 55 န့ၣ် အနီၢ်ကီၢ်ကီၢ်န့ၣ် အဆီလီၤအသးန့ၣ် လၢဝဲဒၣ်ယိၤဒိၣ်ကီၢ်မးနီၤ, လၢအပူၤတ့ၢ်ကွံာ်န့ၣ် လၢလီၢ်ကၤသ့ၣ်တဖၣ်ဆူၣ်တၢ်ဒုးန့ၣ် ပှၤဆှၢဃီၤဝဲဒၣ် အောင်ဇေယျ သုးကျိၤန့ၣ်မးနီၤ, ဖဲမဟါဝဲဒၣ် သုးလဲၤဟ့ၣ်ထီၣ်တၢ်မၤစၢၤလၢသုးလၢကရင်ပြည်နယ်လၢကီးတရံးန့ၣ် ဘၣ်ဒီးတပ်မ 55 န့ၣ် တပာ်ဘၣ် အလီၤတံၢ်လီၤနီၤ, အပာ်ဝဲဒၣ်လၢ စကခ 12 မး လၢသုးလၢအဝဲဒၣ် ကညီကီၢ်စဲၣ်အသုးနီၢ်နီၢ်မးနီၤ, အအံၤခဲအံၤန့ၣ် အသုးလၢ အောင်ဇေယျ အသုးန့ၣ် လၢအပူၤတ့ၢ်န့ၣ် တၢ်က့ၤလီၤလံ က့ၤလီၤဘၣ်ဆၣ်နာ်က့န့ၣ် က့ၤလီၤတနီၤဘၣ်ဒီးနီၤ, ကဟဲထီၣ်လၢသုးက့ 5 တနီၤ က့ၤအိၣ်လၢသုးက့ 6 လၢယ့တကပၤန့ၣ်တနီၤ, ကသိးန့ၣ် တၢ်ဂ့ၢ်တဘၣ်တၢ်ဆှၢလီၤခါန့ၣ် ကိးအါထီၣ်ဒၣ်ဝဲသုးလၢ ယိၤဒိၣ် လၢယိၤဒိၣ်ကီၢ်စဲၣ်မးနီၤ လၢယိၤဒိၣ်ကလံၤစိးမး ကလီန့ၣ် ကအိၣ်ဝဲလၢယိၤဒိၣ်လၢမုၢ်ထီၣ်တဘၣ်ညါဘၣ်နီၤ အဝဲက့ၤကိးအါထီၣ်ဒၣ်သုးဖဲန့ၣ် လၢတၢ်မၤယဲၢ်ညါစုဒုၣ်စုတီၤဖီလာ်လၢခီၣ်သူရ့သၢ ဒီးအဝဲထၢအါထီၣ်ဝဲသုးဖဲန့ၣ်မးနီၤ ခဲဒီးကဟဲထီၣ်ဝဲကျဲလၢအဘိဘိမးနီၤ တၢ်ကစီၣ်န့ၣ် ယကွၢ်လၢအဝဲဒၣ် ပ comment ခီန့ၣ် တဲဝဲဒၣ် သုးသ့ၣ်တဖၣ်န့ၣ် တၢ်ဟဲန့ၣ် အဟဲတွဲဃုာ်လိာ်သးဒီး BGF မးနီၤ BGF တကးဒံးဘၣ်ခဲန့ၣ် တၢ်ကစီၣ်ကွဲးဖျါဝဲန့ၣ် ကွဲးဖျါန့ၣ် ကွဲးလၢ comment နီၤ တၢ်လၢပကွဲး comment န့ၣ် အသ့ၣ်ညါဒၣ် အသ့ၣ်ညါဃီန့ၣ်ကွဲးမးနီၤ တဲဝဲဒၣ်ကန့ၣ် ကျိသ့ၣ်တဖၣ်န့ၣ် ဖုရံပီၤသၣ်န့ၣ် အတၢ်ဆှၢဝဲလၢသီခါကါမးနီၤ သီခါန့ၣ် တမ့ၢ်လၢသီခါလၢန့ၣ်မးနီၤ သီခါလၢအအိၣ်ဝဲဒၣ် ပဝဲဒၣ်မၤဘၣ်သၣ်မး သီခါလၢအအိၣ်ဒၣ် အိၣ်ဃူဝဲဒၣ်မီၤစိရိၤတဖုနီၤ လၢကညီကီၢ်စဲၣ်ပူၤန့ၣ်အိၣ်မးနီၤ သီခါတဖုန့ၣ် အတၢ်ဆှၢန့ၢ်ဝဲကျိချံပီၤသၣ်ဒီးကျိန့ၣ် တၢ်ဟဲထီၣ်တုၤမးဒၣ် တဲဝဲဒၣ်ဝဲကန့ၣ်န့ၣ် ပှၤလၢ ပှၤ comment တၢ်မး နမ့ၢ်တၢ်ကစီၣ်ကွဲးဖျါတအိၣ်ဘၣ်နီၤ အဝဲတဲကန့ၣ် နာ်က့ကလိာ်လိာ်သးယဲနီၤ ကသိးန့ၣ် အဝဲန့ၣ် အဟဲထီၣ်ဝဲန့ၣ် သုးနီၢ်န့ၣ်ဟဲထီၣ်ဝဲန့ၣ် တမ့ၢ်န့ၣ်ဟဲထီၣ်ဝဲလၢသုး အက့ၢ်အဂီၤလၢပှဲၤဘၣ်နီၤ တၢ်ဟဲကူဟဲကၤလၢအဝဲဒၣ် သဝီဟိဆ့ကူဆ့ကၤမးနီၤ တဘျီန့ၣ် မၤဟဲမၤသးလၢပဟဲကူလဲၤမၤကၤနီၤ ပဟဲပှ့ၤတၢ်ဆါတၢ်န့ၣ် ဟဲဝဲလၢအကလုာ်ကလုာ်မးနီၤ အကွဲးလၢပယီၤကျိာ်တဲယၤမးနီၤ အဆိုပါ စစ်ကောင်စီတပ်ဖွဲ့ဝင်များသည်နီၤ အရပ်ဝတ်ဖြင့်နီၤ အရပ်သားအသွင်ဖြင့်နီၤ ဈေးသည်အသွင်အမျိုးမျိုးဖြင့်နီၤ တက်လာတာကို တွေ့ရတယ်လို့ ဆိုသည်နီၤ ကန့ၣ် အဝဲဟဲထီၣ်ဝဲကလုာ်ကလုာ်နီၤ တမ့ၢ်လၢဟဲထီၣ်ဝဲလၢ အသုးတၢ်ဘၣ်နီၤ ခဲန့ၣ် တဟဲဝဲလၢ သဝီဖိအန့ၣ်မးနီၤ ဒ်သိးလၢပတဲန့ၣ် ဟဲဆူအသးန့ၣ် ဟဲထီၣ်လၢမၠၣ်ဝတံၤနီၤ တဲဝဲဒၣ်ခဲအံၤန့ၣ် လီၢ်ကဝီၤဖဲန့ၣ်ခီန့ၣ် တၢ်ဒုးကဲထီၣ်တၢ်ဃီနီၤ တၢ်ဒုးဖိကဲမးနီၤ တၢ်ဒုးစဲးပြဲးန့ၣ် အိၣ်တၢ်ဃီတၢ် တၢ်ဒုးဖးဒိၣ်ဃီန့ၣ် တဒိၣ်မုၢ်မုၢ်တအိၣ်ဘၣ်နီၤ ခဲအံၤန့ၣ်တအိၣ်ဒံးဘၣ်လီၤစဲးနီၤ ခံခီခံကပၤတၢ်ဘၣ်တိသဂၢၢ်လိာ် ခံခီခံကပၤန့ၣ် ခဲန့ၣ် အိၣ်ဝဲတဂၤတဂၤလၢ အ ready မး ကန့ၣ်အဃိန့ၣ် တၢ်ဒုးန့ၣ် ကကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်သ့မးနီၤ ဒီးဒုၣ်ဒါသုးမီၤစိရိၤန့ၣ် ဘၣ်ဃးလၢ အောင်ဇေယျ အသုးကျိၤန့ၣ်နီၤ ပှၤလၢအစံၣ်လီၤတၢ်သိၣ် ဒီးပှၤစံၣ်လီၤ သုးတၢ်မၤလိအသီမးနီၤ သ့ၣ်အပှၤသုးဖိလၢအထၢဝဲသုးလၢအသီသ့ၣ်တဖၣ်န့ၣ် ကန့ၣ်သ့ၣ်တဖၣ်သ့ၣ်တဖၣ်န့ၣ် ခဲအံၤန့ၣ် ဟဲနုာ်လီၤအါထီၣ်မးနီၤ ဆှၢအါထီၣ်ဝဲဒၣ် သုးလၢအသံသ့ၣ်တဖၣ်န့ၣ် အခၢၣ်စးန့ၣ် ဆှၢန့ၢ်လၢပှၤသုးဖိသ့ၣ်တဖၣ်န့ၣ်မးနီၤ ဒီးသုးသ့ၣ်တဖၣ်န့ၣ် မ့မ့ၢ်လၢကီလၢအဝဲဒၣ် သုးအသီဒ်လဲၣ်လၢကရခၢၣ်တပၤလဲၣ်လၢ ယိၤဒိၣ်ကလံၤစိးပၤဒ် သံလၢာ်နီၤ ပကျဲနီၤ တမ့ၢ်ဒုးတၢ်သ့နီၤ မ့ၢ်ဟဲလၢကညီကီၢ်စဲၣ်ပၤဒ်ဘၣ်နီၤ အဟဲချုးသံသးလၢတၢ်ကဆူးတၢ်ကတဲာ်န့ၣ် အိၣ်ဝဲသ့ဒံးနီၤ တၢ်ဒုးကဲထီၣ်ဒိၣ်မုၢ်ဒိၣ်မး ဒ်သိးတၢ်ကစီၣ်ပာ်ဖျါနီၤ တၢ်ကစီၣ်န့ၣ်ပာ်ဖျါဝဲဒ်န့ၣ်လီၤနီၤ အောင်ဇေယျ သုးကျိၤန့ၣ် ဟဲ တၢ်ကစီၣ်တပၢၢ်ဒီးဒ်နီၤ ဒီး အောင်ဇေယျ သုးကျိၤန့ၣ် ပှၤတီခိၣ်ရိၣ်မဲဝဲဒၣ်လၢ စိုးဝင်း လီၤမးနီၤ ဘၣ်ဆၣ်နာ်က့ စိုးဝင်း န့ၣ်ခဲန့ၣ် အမၤထီၣ်ဒီးသုးကျိၤလၢအသီတဘိနီၤ အသုးကျိၤမး တၢ်ဒုးယၤရဲၣ်ကျဲၤမးနီၤ operation န့ၣ် လၢယိၤဒိၣ်ကလံၤစိးလၢ လါၡိတပၤန့ၣ် သိးကထီၣ်ဒုးန့ၢ်က့ၤအဂီၢ်န့ၣ် မၤဝဲဒၣ်အဝဲဒၣ် operation တခါလံနီၤ အသုးခိၣ်သုးနၢ်လၢအဝဲဒၣ် အနၢ်ဝဲတသ့သ့ၣ်တဖၣ်န့ၣ် အဝဲဒၣ်ဖျဲးဝဲဒၣ်ဝဲလီၢ်လၤလီၤထီထီၣ် ပာ်ထီၣ်ဒီးပှၤလၢအသီလီၤနီၤ တၢ်သုးခိၣ်ဝဲဒၣ်န့ၣ် လဲၤနုာ်လီၤဟံးမူဒါဖဲန့ၣ် တလါ တလါမးတအိၣ်ဝဲဒၣ် တလါမးတအိၣ်ဘၣ်ခဲန့ၣ် ပှၤဖျဲးဒီးလီၢ်လၤလံနီၤ ပှၤဖျဲးလီၤပှၤတ့န့ၢ် ပှၤပျဲလီၤပာ်လီၤဒီးပှၤကညီလၢအသီနီၤ ဖဲယိၤဒိၣ်ကလံၤစိးတပၤန့ၣ် တၢ်ကထီၣ်သ့ဝဲ သ့ကဒါက့ၤဝဲဒၣ်န့ၣ်မးနီၤ အဝဲ လါၡိမး လါၡိက့ၤဖဲန့ၣ် အဝဲဒၣ်ဝ့ၢ်ဖဲန့ၣ်သ့ၣ်တဖၣ်န့ၣ် အဝဲဒၣ်ပာ်လီၤဝဲဒၣ် ဒုးယၤရဲၣ်ကျဲၤန့ၣ် ပှၤတီခိၣ်ရိၣ်မဲဝဲဒၣ်မ့ၢ်ဒၣ် စိုးဝင်း လီၤနီၤ ကွၢ်တကွၢ်လၢနပၤနီၤ မၤလၢကရင်ပြည်နယ်တပၤမးန့ၣ် မၤဝဲတတိဝဲတပၢၢ်ဒံးလၢနပၤနာ်က့တိဝဲတပၢၢ်ဝဲနီၤ ဒီးယက စတဲပၠးဘၣ်ဒီး ဘၣ်ဃးကဘီယူၤနီၤ တဝဲဖဲမဟါတနံၤန့ၣ် ဒုၣ်ဒါသုးမီၤစိရိၤအကဘီယူၤဒုးသုးန့ၣ် လဲၤခးလီၤတၢ်လၢ ကချ့ၣ်အလီၢ်ခၢၣ်သးမးနီၤ တၢ်အိၣ်ဆီလီၤသးဖဲ လိုင်ဇာမးနီၤ ဖဲအဝဲဒၣ်တရူးကီၢ်ဆၢဖဲ လိုင်ဇာတၢ်လီၢ်တတီၤန့ၣ် မ့ၢ်ဝဲလၢကချ့ၣ် KIO မးနီၤ အလီၢ်ခၢၣ်သးမးနီၤ အိၣ်ဆီလီၤသးလီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဒီးကျိစဲး ဟဲတၢၤလီၤမ့ၣ်ပိၢ်မးနီၤ ကန့ၣ်အသိးန့ၣ်လၢတရူးကီၢ်တကပၤနာ်က့န့ၣ် အဝဲဒၣ်တၢ်ခးကၠိဃီဒီးအဝဲဒၣ်စဲး ကျိစဲးက့နီၤ ဒီးဟ့ၣ်ပလီၢ်ဝဲမးနီၤ လၢအပူၤတ့ၢ်န့ၣ် ကဘီယူၤမ့ၢ်ဟဲခးထီၣ်ဖဲန့ၣ် အဝဲဒၣ် တရူးသုးသ့ၣ်တဖၣ်န့ၣ်နီၤ တခးလၢကျိစဲးဘၣ်နီၤ ခးဝဲလၢ စမိၣ်နီၤ ခးဝဲလၢကျိမုၢ်အူမးနီၤ ဟ့ၣ်တပလီၢ်ဝဲမးနီၤ ဘၣ်ဆၣ်ဖဲမဟါတနံၤ လါအီကူး 16 သီ sorry မဟါနံၤက လါအီကူး 16 သီလၢအတဟါနံၤမးနီၤ ဖဲလါအီကူး 16 သီနံၤန့ၣ် ကဘီယူၤဟဲခးတၢ်တခါန့ၣ် အဝဲသ့ၣ်န့ၣ် ခးကၠိဒီးကျိစဲးမးနီၤ ဟ့ၣ်ပလီၢ်ဝဲနီၤ. ဒီးမ့ၢ်ဟဲဘူးဒံးဘူးဒံးဒံးဝဲဒီးကခးဝဲလၢ ကျိခးကဘီယူၤနီၢ်ကီၢ်နီၤ လၢ radar သ့ၣ်တဖၣ် ခါန့ၣ် ခးကၠိဝဲလၢကျိစဲးလီၤနီၤ. ကန့ၣ်သတးဝဲဒၣ် ကခ့ၣ်ကီၢ်စဲၣ်ဃီန့ၣ် အလီၢ်ခီၣ်သးန့ၣ် အဆီလီၤသးကဲဘူးတံၢ်ဝဲဒၣ်ဒီးတရူးကီၢ်မးနီၤ. ဒီးတရူးအဝဲဒၣ် အထံဂုၤကီၢ်ဂၤခိၣ်တိခိၣ်လၢ Mister Wang Yi နီၤ ဟဲဝဲဒၣ်ဖဲ ကီၢ်ပယီၤလၢ နေပြည်တော် ဆၢကတီၢ်ဂၤန့ၣ်နီၤ ဟဲကတိၤ ဟဲဝဲခါန့ၣ် တဲသကိးတၢ်မးနီၤ လၢဝဲဒၣ်ကီၢ်ပယီၤဒီးတရူးကီၢ်န့ၣ် ကမၤစၢၤဝဲဒၣ်ကီၢ်ပယီၤမးနီၤ တၢ်ကစီၣ်န့ၣ် အဝဲပာ်ဖျါဝဲန့ၣ်. ဘၣ်ဆၣ်သနာ်က့န့ၣ် တၢ်ကစီၣ်လၢခံဟဲထးက့ၤန့ၣ် လၢတရူးထုးထီၣ်လီၤက့ၤဝဲတၢ်ကစီၣ်န့ၣ် ဒ်သိးကီၢ်ပယီၤတဲလၢဝဲအသိးန့ၣ် တၢ်တပၣ်ဃုာ်မးနီၤ. ခီပညီဒီးအဒိန့ၣ် တဲဝဲဒၣ်လၢ တၢ်ဒုးတၢ်ယၤကဲထီၣ်လၢယိၤဒိၣ်ကလံၤစိးန့ၣ် အဝဲဒၣ် တရူးန့ၣ် အဝဲတဘၣ်သးမးနီၤ သူၣ်အုးသးအုး စၢၤဃုာ်ဝဲဒၣ်မီၤစိရိၤန့ၣ်. ဘၣ်ဆၣ်သနာ်က့လၢအထုးထီၣ်ရၤလီၤက့ၤတၢ်ကစီၣ်လီၤန့ၣ် အဝဲဒၣ်တၢ်ကတိၤယဲန့ၣ် တပၣ်လီၤလၢတရူးဘၣ်မးနီၤ. အထုးအီၤန့ၣ် ပှၤပျၢ် ပှၤပာ်လီၤဒီးလံာ်မဲာ်ဖျၢၣ်ကလၢာ်နီၤ ပာ်လံာ်မဲာ်လၢကီၢ်လၤဝါကျိာ်မးနီၤ. ကန့ၣ်အဃိန့ၣ် အဝဲဒၣ်လၢမီၤစိရိၤတပၤန့ၣ် အဝဲဒၣ်မၤဝဲ တဲဝဲအါတက့ၢ်မး ဒ်သိးလၢတရူးအိၣ်ဃူအီၤယဲန့ၣ် အနီၢ်တရူးန့ၣ် တၢ်တအိၣ်ဃူအီၤထဲန့ၣ်ဘၣ်နီၤ. အမၤဖဲတၢ်ဟီၣ်ခိၣ်တြီကစၢ်က့ၤလီၤနီၤ. ဒီးကခ့ၣ်အဝဲဒၣ်လီၢ်ခၢၣ်သးအိၣ်ဆီလီၤသးဖဲ လိုင်ဇာ ဝဲန့ၣ်နီၤ ဘၣ်ဃးဒီးတရူးဒီးကီၢ်ပယီၤကီၢ်ဆၢအဃိန့ၣ်နီၤ မ့မ့ၢ်လၢကခ့ၣ်ကီၢ်စဲၣ် ကခ့ၣ်ကီၢ်စဲၣ်တခီန့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တၢ်ထီၣ်ခးသ့န့ၢ်ဝဲဒၣ် အါဂီၢ်လံမးနီၤ. ဒီးအဝဲလၢကခ့ၣ်ခီန့ၣ် အဝ့ၢ် တလၢအဝ့ၢ်ခိၣ်မးနီၤ လီၢ်ခၢၣ်သးဖဲ လိုင်ဇာ ဃီန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ခးကၠိဝဲဒီးကျိဖးဒိၣ်က့နီၤ ဟဲခးလီၤဒီးကျိ ဒီးကဘီယူၤမ့ၣ်ပိၢ်ဝဲန့ၣ် မၤဝဲဒၣ် ခဲအံၤခဲက့မးနီၤ. အမ့ၢ်ဝဲဒၣ်ကခ့ၣ်ကီၢ်န့ၣ် ဖဲဖးကၤန့ၣ် သုးကလၢၤန့ၣ် တအိၣ်ထီၣ်အါဖျၢၣ်လၢၤဘၣ်နီၤ ဖးကၤဝ့ၢ်န့ၣ် တၢ်သ့န့ၢ်ဝဲတစှၤလံဘၣ်နီၤ တၢ်အိၣ်ထီၣ်ဒံးဝဲမးသၢဖျၢၣ်ပာ်ဖျါဝဲဒၣ် ပကထီၣ်သ့ရုၢ်နီၤနီၤ သ့ဝဲမ့ၢ်လၢာ်ဘျီန့ၣ် ဖးကၤဝ့ၢ်န့ၣ် ကခ့ၣ်သုးမုၢ်ဒိၣ်န့ၣ် ကဆ့ၣ်နီၤန့ၢ်ဝဲန့ၣ်မးနီၤ ကစိအီၣ်နီၤနီၤ. အဝဲန့ၣ်မ့ၢ်လၢ ကခ့ၣ်ကီၢ်စဲၣ်နီၤ ကဘီယူၤခးလီၤတၢ်လၢအဝ့ၢ်ခိၣ်ဒီး တရူးန့ၣ်ဝဲဒၣ် ဟ့ၣ်ပလီၢ်ဝဲဒၣ်မီၤစိရိၤနီၤ ခးကၠိဝဲဒီးကျိစဲးဒၣ် ဘျီယကစဲးတဲဘၣ်ဘၣ်ဒီးလၢ တၢ်ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်တဖျၢၣ်နီၤ လၢစကဲကီၢ်ဒိၣ် ဒီပဲယင်းနီၤ breaking news လီၤနီၤ. ဒီပဲယင်းမြို့နယ်နီၤ မြို့နယ်တစ်ခုလုံးကိုနီၤ တော်လှန်ရေးတပ်များက တိုက်ခိုက်သိမ်းပိုက်ရရှိနီၤ စစ်ကောင်စီက လေကြောင်းတိုက်ခိုက်မှု ပြင်းထန်စွာခုခံခဲ့သော်လည်း ဒီပဲယင်းမြို့ကို တော်လှန်ရေးတပ်များက ရရှိနီၤ. ခီဖျိတၢ်ကစီၣ်န့ၣ် ကိၢ်ကိၢ်လၢာ်လၢာ်နီၤ breaking news နီၤ. ဒီပဲယင်းအဝ့ၢ်ဒီး ဒီပဲယင်းကီၢ်ဆၣ်ဒီတကီၢ်ဆၣ်မးနီၤ ပဝဲတၢ်ပၢဆှၢကရူၢ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤတၢ်ဒုး ကဘီယူၤဒုးသုးသ့ၣ်တဖၣ်န့ၣ် ခးလီၤတၢ်ဝဲဒၣ်ဆံးဆံးကကဘၣ်ဆၣ်သနာ်က့န့ၣ် ပှၤထီၣ်သ့န့ၢ်ဝဲဒၣ်အဝ့ၢ်န့ၣ်လီၤနီၤ. တၢ်ကစီၣ်ပာ်ဖျါနီၤ. စကဲကီၢ်ဒိၣ်နီၤ ဒီပဲယင်းကီၢ်ဆၣ်ဖဲ ဒီပဲယင်းကီၢ်ဆၣ်ဒီး ဒီပဲယင်း sorry ဒီပဲယင်းအဝ့ၢ်ဒီး ဒီပဲယင်းကီၢ်ဆၣ်မးနီၤ ဖဲတဂီၤညါ လါအီကူး 18 သီဂီၤခီနီၤ န့ၣ်အဝဲဒၣ်တၢ်လဲၤထီၣ် ရှဲလဲၣ်မၤပျီန့ၢ်ဝဲခဲလၢာ်မးနီၤ. မ့ၢ်ဒၣ်လၢ သိၣ်မှံၤသုးပာ်ဖှိၣ်သ့ၣ်တဖၣ်မးနီၤ. သိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ် ဒုးတၢ်န့ၣ် မ့ၢ်လၢဒီပဲယင်းစကဲကီၢ်န့ၣ် ပှၤန့ၣ်ကပၣ်ဃုာ်ဒီးကခ့ၣ်ဃီနီၤ. ကခ့ၣ်တပၣ်မးန့ၣ် မ့ၢ်ထဲ PDF လဲၤလၢခဲခါန့ၣ် ကခ့ၣ်န့ၣ်တကွဲးဖျါမးနီၤ တဲဝဲလၢ တော်လှန်ရေးမဟာမိတ် နီၤ. အဝဲဒၣ်တၢ်ပၢဆှၢသုးပာ်ဖှိၣ်နီၤ သိၣ်မှံၤသုးပာ်ဖှိၣ်သ့ၣ်တဖၣ်လီၤနီၤ. တဲဝဲခဲအံၤခီန့ၣ် ဘၣ်လၢပထီၣ်ရှဲလဲၣ်မၤပျီဝဲဒၣ် လီၢ်ကဝီၤဘၣ်ဖၢမုၢ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်နီၤ. ဒီးတၢ်သ့န့ၢ်ဝဲတၢ်စုကဝဲၤနာ်က့န့ၣ် အိၣ်ဝဲအါဂီၢ်နီၤ ဒီးဟဲပာ်လီၤဝဲတၢ်စုကဝဲၤန့ၣ် အိၣ်ဝဲစ့ၢ်ကီးန့ၣ်လီၤနီၤ. ဒီပဲယင်းအဝ့ၢ်န့ၣ်ဒီး ထီၣ်သ့န့ၢ်ဝဲလံလီၤနီၤ. ခဲအံၤခီန့ၣ် ဘၣ်လၢတၢ်ရှဲလဲၣ်မၤပျီဝဲဒၣ် လီၢ်ကဝီၤသ့ၣ်တဖၣ် ဒီးဖဲတဂီၤညါလီၤနီၤ ဒုၣ်ဒါသုးမီၤစိရိၤလၢတၢ်အိၣ်တ့ၢ်ဒံးသ့ၣ်တဖၣ်န့ၣ်ဒီး တၢ်ဃ့ၢ်ထီၣ်ဝဲတဖၣ်န့ၣ် ပှၤဘၣ်လူၤရှဲလဲၣ်မၤပျီဝဲဒၣ်လီၤနီၤ. တၢ်မၤလၢဝ့ၢ်ဒီတဝ့ၢ်န့ၣ် ဝ့ၢ်ဒီတဝ့ၢ်န့ၣ် တၢ်ထီၣ်သ့န့ၢ်လၢာ်ကၠီလံမးနီၤ. ဝ့ၢ်န့ၣ်သ့န့ၢ်လၢာ်ကၠီဒီး လၢအဝဲဒၣ်ဒုၣ်ဒါသုးမီၤစိရိၤတၢ်သူၣ်ထီၣ်လၢအရူအတ့လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤထီၣ်သ့န့ၢ်ရှဲလဲၣ်မၤပျီလၢာ်ကၠီလံနီၤ. ဒီးတၢ်သ့န့ၢ်ဝဲတၢ်စုကဝဲၤကျိချံပာ်သၣ်န့ၣ် အိၣ်ဝဲဒၣ်အါဂီၢ်န့ၣ်ဒီး ဝဲဒၣ်တၢ်ပၢဆှၢကရူၢ်ဒီးသုးခိၣ်ထုးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ပှၤထီၣ်သ့ဝဲဒၣ်ဝ့ၢ်ဆၢကတီၢ်န့ၣ် အဝဲသူဝဲဒၣ်ကဘီယူၤဒုးသုးန့ၣ် ဟဲခးလီၤတၢ်န့ၣ် တဲဝဲဒၣ် ဖဲလါအီကူး 17 သီန့ၣ် ဟဲခးလီၤတၢ်ဖဲဒီပဲယင်းဝ့ၢ်ဂီၤထံးနီၤ. စးထီၣ်လၢဂီၤခီ 7 နၣ်ရံၣ် 35 မံးနံး ဒီးတုၤလၢ 8 နၣ်ရံၣ် 57 မံးနံးန့ၣ်နီၤ ဟဲခးလီၤတၢ်ဒီး ကဘီယူၤဒုးသုးဖးဒိၣ်လၢကီၢ်လၢ YAK နီၤ 130 jet fighter ဟဲခးလီၤတၢ်ဝဲဒၣ်သၢဘျီနီၤ. ဒီးလၢဂီၤခီ 9 နၣ်ရံၣ် 47 မံးနံး 47 မံးနံးန့ၣ် ဟဲခးလီၤတၢ်တဘျီနီၤ, 49 မံးနံးန့ၣ် ဟဲခးလီၤတၢ်တဘျီနီၤ, 52 မံးနံးန့ၣ် ခးလီၤဝဲဒၣ်တဘျီ. ကဘီယူၤန့ၣ်အိၣ်ဝဲလၢမိၢ်ယွၤ နမခ န့ၣ် အနောက်မြောက်တိုင်းစစ်ဌာနချုပ်နီၤ, အကဘီယူၤန့ၣ် ဟဲထီၣ်ဝဲဖဲန့ၣ် MI-35 နီၤ. Helicopter ကဘီယူၤနာ်က့န့ၣ် ဟဲခးလီၤတၢ်အိၣ်ဝဲသၢဘျီစ့ၢ်ကီးန့ၣ်လီၤနီၤ. ဒီး Y-12 ကဘီယူၤနာ်က့န့ၣ် ဟဲတၢၤလီၤမ့ၣ်ပိၢ်ဖဲ ဒီပဲယင်း ဝ့ၢ် ဒီတဝ့ၢ်ဝးတရံးနီၤ, ဖဲဂီၤခီ နၣ်ရံၣ် 10 18 မံးနံးအဆၢကတီၢ်ဒီး 24 မံးနံးအဆၢကတီၢ်နီၤ, မံးနံး 30 အဆၢကတီၢ်ဒီး 48 မံးနံးအဆၢကတီၢ်ဒီး 51 မံးနံးအဆၢကတီၢ်, တုၤလၢ 11 နၣ်ရံၣ် 4 မံးနံးအဆၢကတီၢ်ဒီးလၢ 5 မံးနံးနီၤ, ဒီး 11 မံးနံးဒီး 16 မံးနံးဒီး 25 မံးနံးသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤကိၣ်လၢ Y-12 နီၤ, ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ် အိၣ်ဝဲဒၣ် အဝဲဒၣ် 11 ဘျီန့ၣ်လီၤနီၤ. ဒီးလၢကဘီယူၤဒုးသုးလၢ MI-35 နာ်က့နီၤ, ဖဲမဟါနီၤ 17 သီ မုၢ်ဃ့ၢ်လီၤ 1 နၣ်ရံၣ် 22 မံးနံးအဆၢကတီၢ် တုၤလၢ 24 မံးနံးနာ်က့န့ၣ် ဟဲခးလီၤတၢ်အိၣ်ဝဲဒၣ်ခံဘျီစ့ၢ်ကီးန့ၣ်လီၤနီၤ. ဒီးတုၤလၢမုၢ်ဃ့ၢ်လီၤ 3 နၣ်ရံၣ်န့ၣ် MI-35 အကဘီယူၤန့ၣ် ဟဲခးထးထီၣ်ဝဲဒၣ်အိၣ်ဒၣ်သ့ၣ်ညါဝဲန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤအါဂီၢ်ဘၣ်ဆၣ်နာ်က့န့ၣ် ပှၤထီၣ်သ့ဝဲဝ့ၢ်န့ၣ် န့ၣ်လီၤမးနီၤ. ဒီပဲယင်းဝ့ၢ်လၢအအိၣ်ဆီလီၤသးလၢတၢ်သူၣ်ထီၣ်လၢအရူအတ့ တၢ်ဖံးတၢ်မၤလီၢ်ကျဲသ့ၣ်တဖၣ်န့ၣ်နီၤ, လၢလါ January ဆၢကတီၢ်လံန့ၣ် ပဝဲတၢ်ပၢဆှၢကရူၢ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲတဘျီလံ. ဘၣ်ဆၣ်သ့ဝဲဘျီလၢခံန့ၣ် အဝဲဒၣ်ဘၣ်တဂ့ၤလီၢ်ခံနီၤ. တၢ်မၤခဲတဘျီန့ၣ် ထီၣ်ရှဲလဲၣ်န့ၣ် မၤပျီဝဲဒၣ်ဝ့ၢ်ဒီဖျၢၣ်လံဘျီ သ့န့ၢ်ဝဲခဲလၢာ်လံန့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. PDF ဖိသ့ၣ်တဖၣ်န့ၣ် ဆိကမိၣ်ဆံးတန့ၢ်ဘၣ်နီၤ. သုးနီၣ်ဂံၢ်တီၤနီၤ, သုးနီၣ်ဂံၢ်တီၤ ယကျိဃီတဂ့ၤက့ၤ, ဒီးဒူက့ၤမးနီၤ, တဝဲသ့ၣ်တူၢ်ဘၣ်တၢ်, အဃိန့ၣ် အဝဲ ပာ်ဖှိၣ်လိာ်သးဒီးထီၣ်သ့ဝဲန့ၣ်နီၤ, နီၣ်ဂံၢ်န့ၣ်အါမးနီၤ, သးသုးနီၣ်ဂံၢ်ဒီးနီၤ ပာ်ဖျါဝဲဒၣ် အသုးရ့ၣ်ဒီးအိၣ်ညါလၢအဆံ ဒီးယကစံးတဲဝဲဒၣ်ဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီနီၤ, အတၢ်အိၣ်တဘျုးဂၤဖိက့နီၤ. မဟါတနံၤန့ၣ် စးထီၣ်ခီၣ်ထံးဖဲ မါတလ့ကီၢ်ဒိၣ် ငစွန်ကီၢ်ဆၣ်ပူၤန့ၣ် သံဝဲဂၤ 30 ညါနီၤ, လၢမါတလ့ကီၢ်ဒိၣ်ဘၣ်နီၤ. ခါန့ၣ်တၢ်ဒုးဝဲန့ၣ် မါတလ့ကီၢ်ဒိၣ် စကဲန့ၣ် မကွ့န့ၣ်နီၤ, မ့မ့ၢ်ယဒိၣ်ကလံၤစိဝဲဒီး အိၣ်ကတုာ်ဝဲတကဲးမးခါမးနီၤ. ဒီးဝဲဒၣ်ကညီကီၢ်စဲၣ် သုး KNU သုးက့ 5 ဒီးတၢ်ကစီၣ်လၢပတဲမ့ၢ်တမးနီၤ, ဒုၣ်ဒါသုးမီၤစိရိၤသံဝဲဂၤ 20 နီၤ, လါတဝာ်ကတီၢ်ကိးပူၤတၢ်ကစီၣ်ပာ်ဖျါန့ၣ်, ပကီၢ်လၢပီၣ်တ့ၢ်ကီၢ်ဆၣ်န့ၣ် သံဝဲ 14 ဂၤ တၢ်ကစီၣ်တပူၤန့ၣ် တဲပျးဝဲလၢမဟါလံနီၤ. ပီၣ်တ့ၢ်ကီၢ်ဆၣ်အပူၤန့ၣ် အဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ် တၢ်နုာ်ခးဝဲန့ၣ် တံၢ်တၢ်ဖးယံာ်ညါမးနီၤ, 6 နၣ်ရံၣ်တၢ်ဒုးကဲထီၣ်ဝဲန့ၣ် ဒုၣ်ဒါသုးမီၤစိရိၤသံဝဲ 14 ဂၤနီၤ, ဒီးတၢ်ဘၣ်ဒိဘၣ်ထံးအိၣ်ဒံးမးနီၤ. တကးပကိကီၢ်ဒိၣ်လၢပီၣ်ခီကီၢ်ဆၣ်ပူၤန့ၣ် သံဝဲတဂၤ, တၢ်သံဝဲတဂၤန့ၣ် ပီၣ်ခီန့ၣ် ကဘၣ်မ့ၢ်လၢအခးသံဝဲဒၣ် သဝီသးပှၢ်နီၤ, ပပြးခိၣ်နၢ်သ့ၣ်တဖၣ်န့ၣ်, စကဲကီၢ်ဒိၣ်လၢယ့မၤပ့ၤနာ်က့န့ၣ် သံတဂၤန့ၣ် ပပြးခိၣ်နၢ်က့လီၤနီၤ. ဒီးမကွ့ကီၢ်ဒိၣ်လၢပခိၣ်ကူာ်နာ်က့န့ၣ် သံဝဲယဲၢ်ဂၤနီၤ. ခဲလၢာ်မဟါတနံၤန့ၣ် အတၢ်သံစရီန့ၣ် ပာ်ဖျါအိၣ်ဒၣ် 71 ဂၤနီၤ. ဒီးဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် တအိၣ်ဝဲနီတဂၤဘၣ်န့ၣ်လီၤနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒုၣ်ဒါသုးမီၤစိရိၤန့ၣ် မ့ၢ်သ့နသံအါနီၤ, သံတဖၣ်အါလံနီၤ, သံအါလံမး တၢ်လီၤစှၤလီၤစှၤကွၢ်တဲာ်, တၢ်လီၤစှၤစှၤကဲလီၤနီၤ. ကနၣ်အဃိန့ၣ် အိၣ်ဒံးကလီၤတဲာ်လဲၣ်နီၤ. ဒီးတၢ်ကစီၣ်တနံၤညါခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးဘၣ်မိၢ်သရၣ်မၤလၢကွၢ်ယတၢ်ကစီၣ်ယပစူၢ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.